ဒီပုၢ်ဝဲၢ် ယကဟဲတဲဖဲသုတၢ်ကစီၣ်တခါနီၤ, တၢ်ကစီၣ်တခါအံၤဒုး ဒ်ညီနုၢ်အသိးလီၤ. ပနၢ်ဟူဘၣ်အါတက့ၢ်လၢမိၢ်ယၢ်ပၢ်ယၢ်သ့ၣ်တဖၣ်န့ၣ် မၤဒၢၣ်မၤလီၤ မၤတရီတပါဝဲဒၣ်အဖိယၢ်သ့ၣ်တဖၣ်မ့ၢ်နီၤ. ဒီးတၢ်ဂ့ၢ်တခါအံၤသ့ၣ်နာ်က့န့ၣ် အကဲထီၣ်သး လၢပၢ်ယၢ်န့ၣ် အဝဲအမၤသံဝဲဒၣ်အဖိ အမါအဖိမ့ၢ်နီၤ, အဖိယၢ်ကန့ၣ်မ့ၢ်နီၤ. ဒီးတၢ်ဂ့ၢ်တခါအံၤဟဲကဲထီၣ်သးဖဲ 6 သီ နွံလါဘၣ် 2025 ကဲထီၣ်သးလၢယိၤကီၢ်ပူၤ, ကဲထီၣ်သးလၢ နူထးဘိရံတၢ်ပၢတကပၤမ့ၢ်နီၤ. ဒီးဖိသၣ်ဖိတဂၤအံၤန့ၣ် အအိၣ်ဝဲဒၣ်ထဲ 2 နံၣ်ဒီး 6 လါဒ်လီၤမ့ၢ်နီၤ. ဒီးအမိၢ်ဟီဒုးန့ၣ် အသးအိၣ်ဝဲဒၣ် 24 နံၣ်, ဒီးအပၢ်ဟီဒုး အပၢ်ယၢ်န့ၣ်မ့ၢ်နီၤ အိၣ်ဝဲဒၣ် 23 နံၣ်. ဒီးဖိသၣ်ပိာ်ခွါဖိတဂၤအံၤန့ၣ် အမိၢ်အပၢ်န့ၣ် အလီၤဖးလိာ်သး ဘျီဒုးန့ၣ် လၢခံဝဲန့ၣ် ဖိသၣ်ပိာ်ခွါဖိတဂၤအံၤန့ၣ် အပိာ်ဝဲဒၣ်အမိၢ်အခံမ့ၢ်နီၤ, အမိၢ်ကိးအီၤမ့ၢ်နီၤ. ဘျီဒုးန့ၣ် အမိၢ်န့ၣ် ထီဘိကဒါက့ၤ အဝၤလၢအသီတဂၤန့ၣ် အိၣ်ဒံးဒၣ်ထဲ 4 လါဒ်လီၤမ့ၢ်နီၤ. ဒီးတဘျီလၢ်လၢ်လၢ ဖိသၣ်မိၢ်တဂၤအံၤ မ့ၢ်လဲၤတၢ်မၤန့ၣ် အပာ်တ့ၢ်ဝဲဒၣ်အဖိခွါဖိတဂၤအံၤဒီး အဝၤဖိသၣ်တဂၤအံၤမ့ၢ်နီၤ, အပာ်တ့ၢ်ဝဲဒၣ်ဖိသၣ်ဖိတဂၤအံၤဒီးအပၢ်ယၢ်ထီဘိလီၤမ့ၢ်နီၤ. ဒီးဖဲမဟါကတနံၤန့ၣ် ကဘၣ်ဖဲ ဂီၤခီအနၣ်ရံၣ် 10 အမံးနံး 20 ကပီၢ်ကပၤဖဲန့ၣ်န့ၣ် အပၢ်ယၢ်တဂၤန့ၣ် လဲၤဆှၢဝဲဒၣ်ဖိသၣ်လၢတၢ်ဆါဟံၣ်, လဲၤဆှၢဘျီဒုန့ၣ် လဲၤတုၤလၢတၢ်ဆါဟံၣ်ဘျီဒုန့ၣ် ဖိသၣ်တဂၤန့ၣ် အသးသမူတအိၣ်လၢၤဘၣ်မ့ၢ်နီၤ. ဒီးဖဲလၢပှၤက့ၤသံကွၢ်သမံသမိးအခါန့ၣ် အဝဲတဲဝဲဒ်လဲၣ်န့ၣ်န့ၣ် ခီဖျိလၢဖိသၣ်ပိာ်ခွါအံၤန့ၣ် အတဒိကနၣ်အကလုၢ်ဘၣ်အဃိသတးန့ၣ် အဝဲသးဟဲပှံၢ်တၢ်လီၤဒုန့ၣ် အဆီၣ်ဝဲဒၣ်ဖိသၣ်တဂၤအံၤဘျီဒုန့ၣ် ဖိသၣ်တဂၤအံၤလီၤဃံၤဘျီဒုန့ၣ် လၢခံဖိသၣ်တဂၤအံၤသံကန့ၣ်မ့ၢ်နီၤ. ဒီးမ့မ့ၢ်လၢအမိၢ်တဂၤဒုး အပာ်ဒ့ၣ်ပာ်ကမၣ်ဝဲဒၣ်လၢအဝၤဖိသၣ်တဂၤအံၤလီၤ. ဘၣ်မနုၤအဃိလဲၣ်န့ၣ် ဖဲလၢအဝဲလဲၤမၤတၢ်ဝံၤန့ၣ် ဟဲက့ၤကွၢ်ဝဲဒၣ်အဖိခွါန့ၣ် အဖိခွါန့ၣ် အအိၣ်ဒီးအဒါယၢ်မ့ၢ်နီၤ, တၢ်ဘၣ်ဒိဘၣ်ထံးအိၣ်ကန့ၣ် ဖဲလၢသံကွၢ်ဝဲဒၣ်အဝၤဆၢကတီၢ်န့ၣ် အဝၤတဲလၢသးတမၤဘၣ်မ့ၢ်နီၤ, သးတမၤဝဲနဖိခွါတၢ်နီတမံၤဘၣ် တဲဝဲကကန့ၣ်မ့ၢ်နီၤ. အတဲဝဲကန့ၣ်န့ၣ် ပှၤမါတဂၤအံၤန့ၣ်က့န့ၣ် အဖးနၢ်ဝဲညါမ့ၢ်နီၤ, တၢ်အိၣ်လၢဟံၣ်ပူၤဒီး ဖိသၣ်ဒီးအိၣ်ဒီးအပၢ်ယၢ်ခံဂၤလီၤဒီး ဖိသၣ်ဘၣ်ဒိဒီးမတၤတဂၤကမၤလဲၣ်ဒုး ကြၢးလၢဆိကမိၣ်ဝဲဘၣ်မ့ၢ်နီၤ. တၢ်ကဲထီၣ်သးခဲတဘျီသနာ်က့န့ၣ် အပၢ်ယၢ်တဂၤတဲဝဲဒၣ်လၢ တမ့ၢ်လၢအဘၣ်သးမၤဝဲဒၣ်ဖိသၣ်တဂၤကဲအံၤဘၣ်, တမ့ၢ်လၢအတီပာ်ဝဲလၢအကမၤဝဲဖိသၣ်ကဲကဲအံၤဘၣ်. ခီဖျိဝဲဒၣ်လၢဖိသၣ်တဂၤန့ၣ် သးတဲလီၤဒုန့ၣ် အတကနၣ်သးကလုၢ်ဘၣ်အဃိသတးန့ၣ် သးဆီၣ်အီၤဘျီဒုန့ၣ် အတၢ်လီၤဃံၤဘျီဒုန့ၣ် အသံမ့ၢ်နီၤ. အဃိသတးန့ၣ် ဒီးဖိသၣ်ဖိတဂၤဒီးအိၣ်ဒီး 2 နံၣ်ဘျဲၣ်လီၤဒီးနီၤ, နဆီၣ်အီၤဘျီဒုန့ၣ် နကဆီၣ် ကဆီၣ်ဝဲဖးဆါညါမ့ၢ်နီၤ, ခီဖျိကဆီၣ်ဝဲကဖးဆူၣ်ညါတုၤဒၣ်လဲာ်လၢလီၤဃံၤဘျီဒုန့ၣ် အဝဲ အသံလိၤကဲကဲန့ၣ်မ့ၢ်နီၤ. ဒီးမ့ၢ်တကးဘၣ်န့ၣ် ဖိသၣ်ဖိတဂၤအံၤန့ၣ် အိၣ်ဒံးဒၣ်ထဲ 2 နံၣ်ဘျဲၣ်ဘျဲၣ်ဖိဒံးလီၤန့ၣ် နတဲဒၣ်ဒီးအီၤဒုး အကနၢ်ပၢၢ်ဝဲကဲလဲၣ်မ့ၢ်နီၤ, ဖိသၣ်ဖိဒီးအနီၢ်ဆံးဆံးဖိလီၤန့ၣ်မ့ၢ်နီၤ. မ့မ့ၢ်လၢဖိသၣ်ပိာ်ခွါဖိတဂၤအံၤ အပၢ်ဒုး အဖိသံလီၤဒုန့ၣ် အသးဘၣ်ဒိညါန့ၣ် အဟီၣ်ညါန့ၣ် တလိၣ်တဲလၢၤဘၣ်မ့ၢ်နီၤ. ဒီးပမ့ၢ်က့ၤကွၢ်ကဒါက့ၤလၢဖိသၣ်ဖိတဂၤဒုး အလီၤသးကညီၤရၣ်နီၤ, အတသ့ၣ်ညါတၢ်နီတမံၤဘၣ်, အတကျၢၤနီတမံၤဘၣ်နီၤ. ဒီးလၢခံကတၢၢ်ဘၣ်သံလၢအပၢ်ယၢ်တၢ်မၤဒၢၣ်မၤဆါအီၤအဃိမ့ၢ်နီၤ. ဒီးပတဲသ့လၢဖိသၣ်ဖိတဂၤအံၤန့ၣ် အတၢ်ဟဲဝံအၢမ့ၢ်နီၤ, ခီဖျိလၢအမိၢ်န့ၣ် အဃုထၢဝဲဒၣ် ပှၤကညီကမၣ်အဃိမ့ၢ်နီၤ, ခီဖျိဃုထၢဝဲဒၣ် အဝၤလၢအပၢ်ယၢ်လၢ ပၢ်အသးတအိၣ်လၢအပူၤဘၣ်ကဲန့ၣ်မ့ၢ်နီၤ.